ဂီၤညါအံၤန့ၣ် ယအိၣ်ဒီးတၢ်ရဲၣ်တၢ်ကျဲၤလၢယကဖီကပီၤဝဲဒၣ် အလုၢ်ခ့ဒီး ဒ်သိးလၢညါ အိၣ်ဒံးလၢပဒူပသဝီ ပဖံပဖုပမိၢ်ပၢ်ဖီအီၣ်ဆၢပှၤလုၢ်ခ့ဒီးကပီၤ အဝဲဖီလာ်ဝဲမ့ၢ်နီၤ. နာ်သက့ဒီးလုၢ်ခ့ဒီးကပီၤဟီဒီး ပအိၣ်လၢန့ၣ်ဟါလံဒီး ပကစၢ်သူၣ်အီၤဒီး ပလဲၤဒဲးဒီးတဖၣ်က့ၤ ပကတဲာ်ကတီၤမၤကဆှဲကဆှီဒီး ပဒုးကဲထီၣ်လၢ ပသူၣ်ဟီၣ်ဘီၣ်ကန့ၣ် ဒီးပှၤဟဲအိၣ်ဖဲအံၤတနီၤဒ်ဒီးသူၣ်အီၤဝဲ, အိၣ်တၢ်ဒ်ဒီးပသူၣ်အီၤ, ယၤဒီးတၢ်ကဲးသးလၢသူၣ်တၢ်အဃိန့ၣ်ဒီး ယတသူၣ်တၢ်ဘၣ်, ဒီးလၢယပှ့ၤအီၣ်အတၢ်, ဒီးပှၤစိာ်န့ၢ်ယၤဒီး ယဒ့မုၣ်တဂၤန့ၣ် အသးဂ့ၤဒိၣ်မး, အဝဲဟဲစိာ်န့ၢ်ယၤဒီး ယတဲအီၤလၢယကဖီကပီၤ ယအဲၣ်ဒိးလုၢ်ခ့ဒီးကပီၤအဃိန့ၣ်ဒီး အဝဲဟဲစိာ်န့ၢ်ယၤ အကပီၤ အလး, ကိးလၢအလးပီ, အလးပီ, မ့မ့ၢ်လၢပျိၤဃံန့ၣ်လၢ လုၢ်ခ့ဒီးပျိၤဃံလၢနီၤ, လုၢ်ခ့ဒီးပျိၤဃံ, အပျိၤဂ့ၤမးနီၤ, အဝဲစိာ်န့ၢ်ယၤ ဒီးယမၤကဆှဲကဆှီဝံၤလံ, မၤဆှဲဆှီဘၣ်လၢဟါလီၤခီတဘျီဃီလံ, ဒီးတဂီၤညါအံၤန့ၣ် ယအိၣ်ဒီးတၢ်ကတဲာ်ကတီၤလၢယကဖီအဂီၢ်, လၢယကဖီဒီးမတၤဒ်လဲၣ်န့ၣ် ယကဖီဒီးဆီ, ယဃ့ဒီးဆီ, ယကဘုးဒီးဆီတစဲး, ဝံၤဒီးဟုသး, ဟုသးဝဲအံၤန့ၣ် ယသ့ကဆှီအီၤဝံၤဒီး ယစူးဃာ်ဒ်သိးကပုာ်ဝဲအဂီၢ်, သး, ဒီးလုၢ်ခ့ဒီးန့ၣ်ခဲန့ၣ် ယကမၤဒ်လဲၣ်န့ၣ်, ဒ်န့ၣ်သ့စ့ၢ်ကီး လုၢ်ခ့ဒီးန့ၣ် ပသ့ကဆှီအီၤဒ်အံၤဝံၤဘျီန့ၣ်, အဝဲ ပကဘၣ်မၤပြံအီၤမ့ၢ်နီၤ, ပကဘၣ်ဆှီပြံအီၤ, ပကဘၣ်, ပှၤတနီၤဆှီလၢဒီ, ပှၤတနီၤဆှီလၢဃဲး, ပှၤတနီၤန့ၣ် တံၢ်လၢထးရံၣ်, ထးရံၣ်, ပှၤတနီၤန့ၣ် ခဲကဲန့ၣ် ကဲထီၣ်ဝဲဒၣ် ကဲနီၤ, အဝဲန့ၣ် မ့ၢ်ကီးယတဲဟုသးတခါအံၤမ့ၢ်နီၤ, ဟုသးအိၣ်ဖဲတခါန့ၣ် ယဖဲန့ၣ်ဖဲအံၤဝံၤလံ, ဖဲအံၤဝံၤလံ, ဒီးအိၣ်လၢယကဘၣ်မၤလီၤဘျဲးဝဲဒၣ် တခါအံၤမ့ၢ်နီၤ, လုၢ်ခ့ဒီးန့ၣ်, လုၢ်ခ့ဒီးဝဲအံၤန့ၣ် ယတံၢ်အီၤဝံၤတနီၤလံ ယကဘၣ်တံၢ်ခဲလၢာ်မး ဝဲဟီဒီးပကဖဲန့ၣ် အံသးမ့ၢ်နီၤ, အံသး, ပဒိၣ်ဖိန့ၣ် ဖဲန့ၣ်အံသးမ့ၢ်အါတကဲးဖိ, ဝဲဟီဒီးအဆိကမိၣ်, ဆိကမိၣ်မး တမ့ၢ်အကစၢ်ဘူဘၣ်နီၤ. အဝဲအံၤန့ၣ် ပန့ၣ်ဟုသးဝံၤလံနီၤ, ဟုသးဝံၤလံ, ပကဘၣ်ဖိခွါဒ်မၤမၤလၢဒ်သိးဖံသူတအူန့ၣ်လီၤ. ဝံၤန့ၣ် ပမၤဘျဲးလီၤတၢ်ဒီးလၢအဝံၤလံ. အဝဲန့ၣ်အဆိကမိၣ်နီၤ, လံ. ကဲနီၤ, အဝဲန့ၣ်ပကဖၢနုာ်ဝဲဒၣ် တၢ်ဒီးလၢ်လီၤ. လီၤလံ. လီၤလံ. တၢ်န့ၣ်အလၢာ်ဖဲဒၣ်ဒ်လဲၣ်ပတသ့ၣ်ညါဒံးဘၣ်, ကိးပၠးဝဲနီၤ. အလၢာ်အလၢာ်, ပှၤဖၢနုာ်ခဲလၢာ်လီၤတၢ်ဝဲ, ဖၢနုာ်ခဲလၢာ်လီၤ. မ့ၢ်ဝံၤဒီးပကဘၣ်ဖုခွါ, ဘၣ်ဖုခွါပတုၤလၢ အဝဲလီၤကရဲဝံၤခဲလၢာ်ခဲဆ့လီၤက့ၤလီၤအူခဲ, ဖုဒီးဟဲကဘၣ်လီၤကရဲခဲလၢာ်ခဲဆ့. လါမးကယီကယီဖိနီၤ, ခဲကတကပၤမးကဘၣ်လါဒိၣ်ဒံး, တကပၤညါအံၤဒ်လါဘၣ်စၢၤလီၤပှဲၤလီၤ. တၢ်ဘျုးနီၤ, စံးဘျုးဘၣ်ပှၤကိးဂၤဒဲး လၢအကွၢ်ကီဝဲဒၣ်ယ video ဖိဝဲအံၤ, ဝံသးစူၤ like and share, subscribe မးနီၤ, တၢ်ဘျုး.